ဟါလၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယ Karen Knowledge Talk တဂီၤညါအံၤနီၤ, လၢအမ့ၢ်ဝဲဒၣ်လါမၤရှးအသီ10, 2024, ပကဟဲ update သးတၢ်ကစီၣ်တစဲးဖိ ဒီးတၢ်ကစီၣ်လၢယကတဲအီၤ ခဲကဲတဘိန့ၣ် အကဘၣ်ဃးဝဲဒၣ်လၢကီၢ်ပယီၤဂ့ၢ်မ့ၢ်နီၤ. ပကတဲသကိးဒီးပကတဲဘၣ်န့ၣ်လိာ်သး တၢ်အလဲၤက့ၤ မုၢ်ဆါတနံၤညါအံၤ တၢ်ဆီတလဲလဲၤသးတစဲးဖိနီၤ. ဒီးပသ့ၣ်ညါ ဒ်ပသ့ၣ်ညါအသိးလီၤနီၤ, ကီၢ်ပယီၤ တၢ်အိၣ်သးဒုး ပှၤအါဂၤသ့ၣ်ညါဒီးကနၣ်ထွဲဝဲဒၣ်န့ၣ်လီၤနီၤ. ကလုာ်ဒူၣ်ဖီၣ်စုကဝဲၤအါမး ဒီးအဘူးကတၢၢ် Three Brotherhood နီၤ န့ၣ် ထီၣ်န့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်အါမးလံ. ဒီးပမ့ၢ်က့ၤကွၢ်ကဒါက့ၤလၢဟီၣ်ခိၣ်ဂီၤပူၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ကီၢ်ပယီၤတကယၤမျးကယၤန့ၣ် 35, 45 40 ဃၣ်ဃၣ်န့ၣ် တၢ်လီၢ်တဘျုးတီၤနီၤ ကလုာ်ဒူၣ်ဖီၣ်တၢ်စုကဝဲၤန့ၣ် မ့ၢ်က့ၤကွၢ်လၢကဆ့ၣ်တပၤမ့ၢ်ဂ့ၤ, အဝဲဒၣ်ရခၢၣ်တခီပၤမ့ၢ်ဂ့ၤ, ဒီးလၢအဝဲဒၣ်တၢ်လီၢ်တဘျုးတီၤမ့ၢ်နီၤ နာ်က့ခဲခဲအံၤဒုး ပနၢ်ဟူဘၣ်လၢတၢ်အိၣ်သးဒုးဆူၣ်မး, ဒ်သိးလၢ Three Brotherhood သ့ၣ်တဖၣ်န့ၣ် အဝဲသ့ၣ်လဲၤ ဟံးက့ၤဝဲဒၣ်အတၢ်လီၢ်မ့ၢ်ဂ့ၤ ထီၣ်က့ၤဝဲဒၣ်အကၢ်ဝ့ၢ်မ့ၢ်ဂ့ၤ ဒီးထီၣ်ဖျိးကွံာ်ဝဲဒၣ် အဝဲဒၣ်ထီၣ်န့ၢ်ဝဲဒၣ် မ့ၢ်အီၤလဲၣ်အပှၤသ့ၣ်တဖၣ်န့ၣ် တၢ်လီၢ်မ့ၢ်ဂ့ၤန့ၣ် တဘျုးတုၤတဘျုးတီၤ ဒီး ခဲခဲန့ၣ် အမၤသးဒ်သိးလၢ ဆီဒံၣ် ပှၤကၠီၣ်ဝဲဒၣ် ဆီဒံၣ်ဟးဘှဲးန့ၣ် ခးဒါ ယတဲဝဲဒၣ်ခးဒါန့ၣ် ဒ်သိးလၢ ပှၤကၠီၣ်ဆီဒံၣ်ဟးဘှဲးန့ၣ် ပှၤတကျဲကျီဘၣ် နကၠီၣ်လီၤဒီဖျၢၣ်ဘျီဒုး ညီနုၢ်န့ၣ် ဆီဒံၣ်တကိးဘီန့ၣ် အိၣ်လၢတၢ်ခၢၣ်သးမ့ၢ်နီၤ, အိၣ်လၢတၢ်ခၢၣ်သးလၢအကပၤန့ၣ် အိၣ်ဝဲဒၣ်ဝးဝး လၢအဝါ ဆီဒံၣ်အဝါတခါန့ၣ် တန့ၣ်သိးလီၤခဲခဲန့ၣ်န့ၣ် နက့ၤကွၢ်အံၤဝးဝးန့ၣ် အဒ်သိးလၢတၢ်ဒုးလၢပှၢ် တဆီတဆီတဆီ တၢ်ဒုးလၢပှၢ်ပူၤ ခိၣ်ခိၣ်ပှၢ်ပူၤန့ၣ် ခဲခဲ ဟဲဝဲနုာ်လီၤကဒီးဝဲဒၣ်ကယီကယီဆူဝ့ၢ်ပူၤနီၤ, ဝ့ၢ်ပူၤလၢ တုၤဒၣ်လဲာ်လၢ နေပြည်တော် နီၤ, လၢအမ့ၢ်ဝဲဒၣ် နေပြည်တော် လၢ မ့ၢ်အီၤလၢအဝ့ၢ်ခိၣ်န့ၣ် အဝဲ တၢ်ကဝၢ်နုာ်ခးစ့ၢ်ကီးန့ၣ် တၢ်ရဲၣ်ကျဲၤအိၣ်ဝဲဒၣ်လၢ Three Brotherhood န့ၣ်လီၤ. Three Brotherhood န့ၣ် ကဆ့ၣ်နီၤ ရခၢၣ်ဘျီဒုးမနုၤလဲၣ် အဝဲဒၣ် ပအိၣ်ဧါ ဒ်လဲၣ် အံၤအံၤကျါန့ၣ်မ့ၢ် အဝဲသ့ၣ်ဖီၣ်လီၤစုန့ၣ် တၢ်ကျါန့ၣ် ယတနၢ်ပၢၢ်အါဘၣ်. ကဲ ယသ့ၣ်ညါလၢတၢ်အိၣ်သးဒ်အဝဲမၤသးလၢန့ၣ်တပၤန့ၣ် ဒုးတၢ်ဒုး ထီၣ်န့ၢ်ဝဲဒၣ်တၢ်လီၢ်တဘျုးတီၤ ဒီးဒ်သိးပတဲကျဲသ့ၣ်တဖၣ်လၢ မ့မ့ၢ်လၢ မ့မ့ၢ်လၢကဆ့ၣ် မ့ၢ်ဘၣ် ဆ့ၣ်နီၤ မ့မ့ၢ်လၢဆ့ၣ်န့ၣ် အဝဲသ့ၣ်မၤန့ၢ်ဝဲဒၣ် မီၤစိရိၤအတၢ်လီၢ်တၢ်ကျဲအသုး တၢ်လီၢ်တၢ်ကျဲလၢ အိၣ်ဆီလီၤအသးဒ်သိးလၢ ခိခိၣ်မ့ၢ်ဂ့ၤ, ဒီးလၢအဝဲဒၣ်ချံသန့သ့ၣ်တဖၣ်မ့ၢ်ဂ့ၤ, ဒီးခးလီၤတဲာ်ဝဲဒၣ်အံၤ မ့ၢ်အီၤလဲၣ်ကဘီယူၤစ့ၢ်ကီးအိၣ်ဝဲဒၣ် ဒီးမၤန့ၢ်စ့ၢ်ကီးဝဲဒၣ်မ့ၢ်အီၤလဲၣ် အသူဝဲဒၣ် ကျိဖးဒိၣ်သ့ၣ်တဖၣ်န့ၣ်မ့ၢ်နီၤ. ဒီးတနံၤညါအံၤန့ၣ် ပတဲလိာ်သးကိးဃုာ်သီခံသီလၢတၢ်ကစီၣ်အဒုးသး ယကပာ်ဖှိၣ်လီၤယတဲန့ၣ်မ့ၢ်နီၤ. မ့မ့ၢ်လၢအဝဲဒၣ် အဝဲယဲ ရခၢၣ်န့ၣ် မၤန့ၢ်ဝဲဒၣ် ယသးပၠးတၢ်ဂီၤမူဒီး ယတဲတဲသးပ့ၤနီၣ် မ့မ့ၢ်ဝဲလၢရခၢၣ်န့ၣ် မၤန့ၢ်ဝဲဒၣ် howitzer မ့ၢ်နီၤ. တၢ်လၢ howitzer န့ၣ် အဝဲမၤသးကလဲၣ်န့ၣ် ဂီၤကဖျါ တၢ်တခါအံၤနီၤမ့ၢ်အံၤ တၢ်တခါအံၤပကိးဝဲဒၣ်လၢ howitzer ဘၣ်ဒၣ် howitzer တခါအံၤ howitzer လၢ old model လီၤ တမ့ၢ် new model ဘၣ်. တၢ်တခါအံၤပကိးဝဲဒၣ်လၢ howitzer မ့ၢ်ကျိဖျါအံၤနီၤ အဝဲ သနာ်က့ဒီး တၢ်လၢ howitzer န့ၣ် အိၣ်ဝဲဒၣ်တဘျုး model နီၤ, တဘျုးကလုာ်စ့ၢ်ကီးန့ၣ်လီၤ. ဒ်သိးလၢ Ukraine ဒုးတၢ်နာ်က့န့ၣ် သူဝဲဒၣ် howitzer ခးကၠိတၢ် Ukraine န့ၣ် အန့ၢ်ဘၣ်ဝဲဒၣ် howitzer န့ၣ် ခးတၢ်န့ၢ်တုၤလၢကံလိ 80, အမဲရကၤဟ့ၣ်လီၤ howitzer န့ၣ် ခးတၢ်န့ၢ်လၢကံလိ 80, မ့မ့ၢ်လၢ မ့ၢ်အီၤလၢတၢ်တဒူၣ်အံၤ ခးတၢ်န့ၢ်ပှဲၤကံလိန့ၣ် တပာ်ဖျါဘၣ် တသ့ၣ်ညါဘၣ်မ့ၢ်နီၤ, ဒီးအတၢ်န့ၣ်အီၤဒုးမၤသးလၢအိၣ်စကူအိၣ် model တစဲးဖိ, ဒီးဘၣ်မနုၤဃိလၢ howitzer န့ၣ် အိၣ်ဝဲဒၣ်တဘျုးကလုာ်အဃိန့ၣ် ဆိကမိၣ်သးတၢ်ကဘၣ်မ့ၢ်လၢညါတကလုာ်, တမ့ၢ်ဒ်သိးလၢ Ukraine ခးတၢ်တနီၤဘၣ် Ukraine ခးတၢ်လၢအမဲရကၤဟ့ၣ်လီၤန့ၣ် 80 ကံလိတဘိဘၣ်နီၤ, နာ်က့ဆိကမိၣ်သးတၢ်တရဲဒီးကံလိ 30 40 ဒုးကဘၣ်အိၣ်မ့ၢ်နီၤ ခးဝဲဒုး ယဆိကမိၣ် ဒီးဒ်လဲၣ်ဒ်လဲၣ်ဂ့ၤဒီး ဒီးအဝဲဒၣ်အန့ၣ်န့ၣ်လၢ တၢ်တခါန့ၣ်လၢရခၢၣ်မၤန့ၢ်ဝဲဒၣ်မ့ၢ် ခံခိၣ်ဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢတခါန့ၣ် ကဲဝဲဒၣ်ဆ့နီၤ, ဆ့မၤန့ၢ်ဝဲဒၣ်မ့ၢ်အီၤလၢအကျိခါအံၤစ့ၢ်ကီးနီၤ, ကျိတခါအပူၤဝဲဒၣ်12ဆူနီၤ, နံၣ်လံ ခြောက် ရှစ် 12 ခးတဘျီန့ၣ် ဖျိး12ဆူ ဒီးခီဖျိသးလၢအယဲၢ် ဆ့န့ၣ်မ့ၢ်နီၤ လဲၤမၤဟးဂီၤဝဲဒၣ် အကါသ့ၣ်မတၤသ့ၣ်န့ၣ်လီၤဒီး နာ်က့ကျိမိၢ်ပှၢ်ဒုးအိၣ်ဒံး အိၣ်ဒၣ်လၢကဘၣ်က့ၤကၠီၤအဝဲသ့ၣ်သ့ဝဲဒၣ်န့ၣ်စ့ၢ်ကီးဒီး ကက့ၤဆီတလဲဝဲဒၣ်ကါလၢအဂၤတခိၣ်မ့ၢ်နီၤ, ကါဒုးဟးဂီၤနာ်က့ကျိဒုးတဟးဂီၤဘၣ် အိၣ်ဒံးမ့ၢ်နီၤ, အဝဲအံၤဒုးကကၢလီၤမ့ၢ်နီၤ, အဝဲဒုးကကၢလီၤထံဆးလီၤ လၢပထံၣ်ဘၣ်နီၤ အဃိန့ၣ်ဒီး အဝဲန့ၣ်န့ၣ် ဆိတပှၢ် ဒီး PDF အဂၤသုးအဂၤဃုကလးနွံကလးန့ၣ်နီၤ လၢအဝဲဒၣ် ရခၢၣ် ရခၢၣ် ကဆ့ၣ် ကဆ့ၣ် train ဝဲဒၣ် သိၣ်လိဝဲဒၣ်နီၤ, တၢ်ဒုး ကဲထီၣ်သုးသ့ၣ်တဖၣ်မ့ၢ်နီၤ ဒုးတၢ်ဖျဲးဒိၣ်မး PDF လၢဘၣ်တၢ် train အီၤလၢ အဝဲဒၣ် ကဆ့ၣ်တရၢန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲအံၤ မ့ၢ်အီၤလဲၤအနီၢ်ကစၢ်ဒုး ခဲကဲဒုး မံဖုးမံဖုး ဒီးအသွံၣ်တိထီၣ်နီၤ ဘၣ်ကိးဝဲဒၣ်ကသံၣ်သရၣ် special လၢဟဲကွၢ်အီၤ special လီၤ ခဲကဲန့ၣ် မ့ၢ်အီၤလဲၤမၤတဖံးဘၣ် ခဲကဲန့ၣ် မ့ၢ်အီၤလဲၤဆိက့နီၤ, ခဲကဲန့ၣ် ကသံၣ်သရၣ်ဟဲကွၢ်အီၤ ထံၣ်လီၤမး တနံၤညါယတဲဒၣ်ယအီၣ်ဒီးတၢ်စဲးပှၢ် ယကိးယူၢ်ဆၣ် ယနါဒ့ခံဆၣ်ဃီဒီဘိလီၤ. အဃိသတးန့ၣ်ဒီး အဝဲ အန့ၣ်မ့ၢ်နီၤ တၢ်မၤသးလၢ ပထံၣ်ဘၣ်ကဆ့ၣ်မ့ၢ်ဂ့ၤ, ဒီးဆ့ၣ်မ့ၢ်ဂ့ၤ ရခၢၣ်မ့ၢ်ဂ့ၤ ဒီဒူၣ်ဒီဒူၣ်ပပာ်လီၤပှၤကညီလၢအမ့ၢ်ကနၣ်ညီနုၢ်တၢ်ကစီၣ်နီၤ, ဒီး howitzer န့ၣ် ကဆ့ၣ်မၤန့ၢ်ဝဲဒၣ်ခံခိၣ်ဖးဒိၣ်ကံနီၤ, ဒီးလၢန့ၣ်ဒူၣ်န့ၣ်နီၤ အဝဲဒၣ်လၢ ဆ့စ့ၢ်ကီးနီၤ ဆ့စ့ၢ်ကီး မ့ၢ်ဘၣ်လၢရခၢၣ် ရခၢၣ်မၤန့ၢ်ဝဲဒၣ် howitzer ခံခိၣ်, ဒီးလၢဆ့တခီပၤမၤန့ၢ်ဝဲဒၣ်ကျိမုၢ်ခိၣ်အပျီဆံခံပျီန့ၣ်စ့ၢ်ကီး, ဒီးတၢ်ဂုၤတၢ်ဂၤန့ၣ် အိၣ်ဒီဒူၣ်ဒံး ကစဲးကရဲးကျိမုၢ်ကျိချံနီၤ မ့ၢ်မုၢ်ပိၢ် ဒီဒူၣ်ဒံးနီၤ ဟးဂူာ်ဟးဂီၤ, ဒီးသုးခိၣ်သံ သုးခိၣ်သံဝဲဒၣ်ခံဂၤ တဲဝဲဒၣ် ဖဲလၢမတၤဒ်လဲၣ် ခီပညီတၢ်ဒုးအီၤဒီးအိၣ်ဝဲဒၣ်လၢနၤလီၤ တဘျုးတီၤမ့ၢ်နီၤ အိၣ်ဝဲဒၣ် အဃိသတးန့ၣ်ဒီး ဖဲလၢတၢ်လီၢ်လၢကိးဝဲဒၣ်ကိးအါနါနီၤ ကိးအါနါန့ၣ် တဲဝဲဒၣ် AA န့ၣ် လဲၤ ဖဲမ့ၢ်နီၤ လဲၤဒုးတၢ်ဒီးမၤသံဝဲဒၣ်သုးခိၣ်ခံဂၤ ဖဲန့ၣ်လၢအမံၤဝဲဒၣ် မိၢ်မံကိၤဒီးဖိတူအီၤ န့ၣ်လီၤ. အဝဲန့ၣ်န့ၣ် တခါ အဃိသတးန့ၣ်ဒီး ပမ့ၢ်တဲတၢ်ဝဲတၢ်တုၤလီၤသးကိးမုၢ်နံၤနီၤ လဲၤထီၣ်တၢ်လီၢ်န့ၣ်တပဲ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  သုးကလၢၤတဖျၢၣ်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  ဒီးစးထီၣ်ဝဲဒၣ်လၢပှၢ်ပှၢ်လီၤလၢဝ့ၢ်ပူၤဆီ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  ဒီးခဲအံၤကျဲလၢအမ့ၢ်ဝဲဒၣ်ကီၢ်ပယီၤဝူစိာ်တီဆှံအကျဲသ့ၣ်တဖၣ်န့ၣ်နီၤ ပီၤတံၢ်အသးတဘျုးဘိ ခီဖျိသးလၢ Three Brotherhood သ့ၣ်တဖၣ်န့ၣ် ထီၣ်န့ၢ်ဝဲတၢ်လီၢ်တတီၤဒီးပီၤတံၢ်တၢ်ကျဲ အဃိန့ၣ် ဘၣ်ဒိဝဲဒၣ်စံးဘှီယ ဘၣ်ဒိဝဲဒၣ်ပှၤလၢအကထၢအီၣ်တၢ်ခိတၢ်သွဲဒ်သိးမ့ၢ်အီၤလၢသ့ၣ်တဖၣ်န့ၣ် အီၣ်ဘၣ်ဝဲလၢၤဘၣ်ခဲအံၤနီၤ တအီၣ်ဘၣ်ဝဲလၢၤဘၣ်အဖီခိၣ်န့ၣ်ဒီး တရူးပှၤကျဲၤတၢ်န့ၣ်တရူး ပှၤကျဲၤတၢ်န့ၣ်တရူးနီၤ တရူးန့ၣ် ကဲထီၣ်ဝဲဒၣ်ခၢၣ်စးလၢအကျဲၤတၢ် တရူးန့ၣ် ကဲထီၣ်ဝဲဒၣ်ခၢၣ်စးလၢအကျဲၤတၢ်န့ၣ် လွံၢ်ဘျီလံ လွံၢ်ဘျီလံလၢအဝဲ တၢ်လီၢ်လၢအဘူးဝဲဒၣ်ဒီးတရူးကီၢ်ဆၢသ့ၣ်တဖၣ်န့ၣ် ဘၣ်မနုၤဃိလဲၣ် ထံကီၢ်လၢအမ့ၢ်အိၣ်ဝဲဒၣ်ဒီးတၢ်ဒုးတၢ်ယၤန့ၣ် စံးဘှီယတဂ့ၤဘၣ် စံးဘှီယတအိၣ်ဘၣ် ဒီးအဝဲ ကဘၣ်ဒိ ကဘၣ်ဒိဖီခိၣ်န့ၣ်ဒီး ပှၤလၢအလဲၤဘျၢလီၤဝဲဒၣ်ကျိၣ်စ့လၢကီၢ်ပယီၤပူၤ ဒ်သိးတရူးမ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤ ဒီးလၢအဂုၤအဂၤသ့ၣ်တဖၣ်မ့ၢ်ဂ့ၤဒီး India မ့ၢ်ဂ့ၤသ့ၣ်တဖၣ်န့ၣ်ဒီး ဘၣ်ဒိဒီး နမ့ၢ်လဲၤကွၢ် နမ့ၢ်က့ၤကွၢ်လၢဟီၣ်ခိၣ်အပူၤလၢအဝဲတပာ်တဘူးဝဲဒၣ်ဒီး India ကီၢ် အဝဲတပာ်တဘူးဒီး Bangladesh အဝဲတပာ်တဘူးဝဲဒၣ် တရူးမ့ၢ်ဧါ အဃိဒီးတဆၢခီၣ်ဆၢက့ၤယဲၢ် တၢ်ဆၢသ့ၣ်တဖၣ်န့ၣ် တၢ်ဒုးတၢ်ယၤမ့ၢ်အိၣ်အလီၢ်န့ၣ်ဒီး အဝဲန့ၣ်တကဲထီၣ်လၢၤဘၣ် လၢတၢ်န့ၣ်အဃိန့ၣ်ဒီး တရူးန့ၣ် အဝဲတၢ်လၢအမ့ၢ်ကဘၣ်ဒိအစံးဘှီယံၤန့ၣ် တရူးန့ၣ် ဂဲၤဆၢထၢၣ်ချ့ဘၣ် ကျဲၤဝဲဒၣ်တဲသကိးဝဲဒၣ်ဘၣ်ဃးလၢတၢ်လီၢ်လၢတၢ်ဒုးတၢ်ယၤအိၣ်ဝဲဒၣ်တဆၢကီၢ်ဆၢလၢခဲကဲလၢအဝဲဒၣ် အဝဲဒၣ်ကီၢ်ဆၢဖဲကိးကး ဒီးအဝဲ ဒီးလီၤရခၢၣ် ဒီးကထီၣ်ဝဲဒၣ်လၢ ရှမ်း ယိၤဒိၣ် ကလံၤစိး သ့ၣ်တဖၣ်န့ၣ်နီၤ အဃိသတးန့ၣ်ဒီး တရူးန့ၣ် ဘၣ်ဂဲၤဆၢထၢၣ် ကျဲၤဝဲဒၣ်တၢ် ကျဲၤဝဲဒၣ်ဒီးတဲသကိးတၢ်ဒီး မင်းအောင်လှိုင် န့ၣ်လၢ မၢဝဲဒၣ် တဲသကိးတၢ်ဒုးတၢ်ယၤကဝံၤမ့ၢ်နီၤ တဲသကိးတၢ်ကဘၣ်မၤယဲလဲၣ် ဒုးလဲၤတဂ့ၤမ့ၢ်ဧါ တၢ်ဒုးအိၣ်အဃိန့ၣ် စံးဘှီယံၤတဘၣ်ဂီၢ်ဘၣ် အဝဲဝူစိာ်တီဆူအကျဲတဖျိဘၣ် ဒီးတရူးန့ၣ်ကနၣ်တၢ်ယၢ်ဃီယၢ်ဃီအစံးတပံၤဘၣ် ကဘၣ်မၤတၢ်တမံၤမံၤနီၤ ဘၣ်မနုၤအဃိလၢကဘၣ်မ့ၢ်ဝဲဒၣ်လၢတရူးလီၤ ဘၣ်လၢတရူးန့ၣ်ကီၢ်ဒိၣ်မ့ၢ်နီၤ တရူးကီၢ်ဒိၣ် ဒ်သိးနလဲၤဆၢသၢယိၤသ့ၣ်သ့ဘၣ် ယိၤဒီး အကီၢ်ပယီၤဒီးတမ့ၢ် အကွၢ်ကွၢ်ဘၣ်န့ၣ် ကဘၣ်မ့ၢ်ဒ်သိးလၢတရူးသ့ၣ်မနုၤသ့ၣ်န့ၣ် ဖးဝဲအိၣ်မ့ၢ်နီၤ အဃိဒီးတရူးန့ၣ် ကဘၣ်ကျဲၤတၢ်ဒီးကျဲၤဝဲဒၣ်လွံၢ်ဘျီလံနီၤ အခီၣ်ထံးအလီၤဂာ်လၢတၢ်ကကဲထီၣ်ကဲလီၤ တၢ်တကဲထီၣ်လၢၤဘၣ် ဘၣ်မနုၤအဃိ တၢ်လၢတၢ်ကတဲသကိးဝဲဒၣ်တၢ်ပတုာ်တၢ်ခး တၢ်ကတဲသကိးတၢ်ကဒ့ဝဲဒၣ်လၢစီၤနီၢ်ခိၣ် တဲသကိးတၢ်သ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်တၢ်လၢ အအါစှၤ အအါစှၤစံးတၢ်န့ၣ် တကပၤန့ၣ် တကပၤန့ၣ်ကဘၣ်စၢ် တကပၤန့ၣ်ကဘၣ်ဆူၣ် မ့ၢ်ဧါ အစၢ်တပၤန့ၣ်ကမၤယဲလဲၣ် အဆူၣ်တပၤန့ၣ်ကမၤယဲလဲၣ် အဝဲသ့ၣ်တဲဖျါထီၣ်ဝဲဒၣ်တၢ်ထံၣ်တၢ်ဃ့တဂၤတဂၤတဂၤမ့ၢ်နီၤ ဒီးခဲကဲဒီး က့ၤကွၢ်က့ၤဒီးလၢကလုာ်ဒူၣ် ဒ်သိးလၢပတဲ Three Brotherhood အတၢ်ထီၣ်ခးဝဲဒၣ် မီၤစိရိၤန့ၣ် အတၢ်သၣ်ဒိၣ်န့ၢ်ဝဲဒၣ်မီၤစိရိၤခဲကဲန့ၣ် အတၢ်သၣ်ဒိၣ်အဃိန့ၣ် အဝဲကဘၣ်တဲသကိးဝဲဒၣ်လၢစီၤနီၢ်ခိၣ်န့ၣ်တတဲလၢၤဘၣ်. ဘၣ်မနုၤဃိလဲၣ် မ့ၢ်တဲလၢအံၣ်စရ့လးကျိာ်န့ၣ် အိၣ်ဒၣ်လၢအကနၢၤလီၤမ့ၢ်နီၤ အိၣ်က့ၤတစဲးဖိလီၤလၢအကမၤနၢၤတၢ်ဒီး အဝဲသ့ၣ်ဃ့နီၢ်ကစၢ်တၢ်ပၢလီၤသး ဃ့ကစၢ်ဟီၣ်ခိၣ် ဃ့ကစၢ်တၢ်လီၢ်တၢ်ကျဲ ကစၢ်ပၢလီၤသးလီၤ. အဃိန့ၣ်ဒီး အဝဲန့ၣ်ကမၤသးတယံာ်ဘၣ်န့ၣ် ကဆီတလဲသးလၢကီၢ်ပယီၤဖးဒိၣ်ညါ ကကဲဝဲဒၣ် federal democracy န့ၣ်နီၤ. ဒီးအဃိသတးန့ၣ်ဒီး ပကတဲလဲၣ် ကနၣ်လဲၣ်ကနၣ်က့ၤတၢ်ကစီၣ်န့ၣ် တရူးကျဲၤဝဲဒၣ်လွံၢ်ဘျီတကဲထီၣ်ဘၣ် အကတၢၢ်တဘျီဒီး လၢခံ အဝဲဒၣ် ပှၤသၢဖုန့ၣ်မ့ၢ်နီၤ Three Brotherhood န့ၣ် တဲဝဲဒၣ်လၢ တတဲသကိးတၢ်ဒီး မင်းအောင်လှိုင် ဘၣ်နီၤ. ဘၣ်မနုၤအဃိလဲၣ် မင်းအောင်လှိုင် နာ်က့ တဲဝဲဒၣ်န့ၣ် ဃ့ဝဲဒၣ်လၢကစၢ်တၢ်ဘၣ်ဘျုးကဘၣ်အိၣ်က့ၤ, တရူးနာ်က့ တၢ်ဘၣ်ဘျုးကဘၣ်အိၣ်က့ၤ, လၢန့ၣ်ဒိၣ်ဒုးလဲၤလိၣ်ဒီးနီၤ ဟ့ၣ်လီၤသွံၣ်ဟ့ၣ်လီၤကၠီၤ ဟ့ၣ်လီၤခးလဲၤလိၣ်ဒီးမ့ၢ်ဧါ, ကတၢၢ်ကတၢၢ် နတၢ်ဒုးလၢနမၤန့ၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် နကက့ၤတဲဃူတဲဖိးက့ၤအီၤဒီးတရူးဒီး ပယီၤ ACC ဒ်တသ့ဘၣ်မ့ၢ်နီၤ တၢ်တသၣ်ဘၣ်. ဘၣ်မနုၤအဃိလဲၣ် တရူးတဲဝဲဒၣ်က့ တရူး draw လီၤန့ၢ်အဝဲသ့ၣ်မ့ၢ်နီၤ ကီၢ်ဆၢ ညီနုၢ်လၢတရူးဆှၢဝဲဒၣ်စံးဘှါယဲကျိၤကျဲကီၢ်ဆၢသ့ၣ်တဖၣ်န့ၣ် တၢ်လၢကီၢ်ဆၢမ့ၢ် import export တၢ်အဲၣ်နုာ်တၢ်အါထီၣ်န့ၣ် အထၢတၢ်ခိတၢ်သွဲမ့ၢ်နီၤ tax သ့ၣ်တဖၣ်န့ၣ် အဃိန့ၣ်ဒီး တရူးတဲဝဲဒၣ်လၢ တၢ်လီၢ်ထံဆၢကီၢ်ဆၢ ပတဲဒၣ်အဒိ တၢ်ကီၢ်ဆၢလၢအဝဲဒၣ်တၢ်စံးဘှါယဲအကျဲသ့ၣ်တဖၣ်န့ၣ် မ့ၢ်ဟဲဝဲနုာ်လီၤန့ၣ် မ့ၢ်ကဘၣ်ဝဲဒၣ်ရခၢၣ်အကီၢ်ဆၢ မ့ၢ်ဘၣ်အတၢ်အကီၢ်ဆၢအမ့ၢ်အဝဲဒၣ်ယဲ ရှမ်း ယိၤဒိၣ်မုၢ်နုာ် မ့ၢ်ဘၣ် ယိၤဒိၣ်ကလံၤစိးအကီၢ်ဆၢဧါ, ယဲမ့ၢ်ကီၢ်ဆၢသ့ၣ်တဖၣ်လၢစံးဘှါယဲလၢဟဲဝဲနုာ်လီၤဝဲဒၣ်အကျဲလၢကီၢ်ပယီၤပူၤလၢတရူးအတၢ် ဟဲဝဲနုာ်ကျဲသ့ၣ်တဖၣ်န့ၣ် တဲဝဲဒၣ် မင်းအောင်လှိုင် ဒီး ပှၤလၢအထီၣ်န့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် ကလုာ်ဒူၣ်သိးပတဲဝဲဒၣ် ရခၢၣ် ချင်း ကိးကၣ်အတရၢန့ၣ်မ့ၢ်နီၤ, အဃိသတးန့ၣ် တဲဝဲဒၣ် တၢ်ဖိတၢ်လံၤမ့ၢ်ဟဲလီၤဝဲဒၣ်လၢကီၢ်ပယီၤပူၤ တကယၤမျးကယၤန့ၣ် လီၢ်ကဝီၤအကစၢ်တၢ်လီၢ်တၢ်ကျဲဒ်သိးပတဲဝဲဒၣ်ပှၤ မ့ၢ်ရခၢၣ်တၢ်လီၢ် အဝဲ ချင်း တၢ်လီၢ် ဒီး ကိးကၣ်အကစၢ်တၢ်လီၢ်ဒၣ်ဝဲန့ၣ် အဝဲသ့ၣ်ကအီၣ်ဘၣ်ဝဲဒၣ်တၢ်ခိတၢ်သွဲန့ၣ် 70 မျးကယၤ အဝဲ 30 အံၤန့ၣ် ဟ့ၣ်လီၤဝဲဒၣ် ပယီၤပဒိၣ် the မင်းအောင်လှိုင် န့ၣ်နီၤ ဟ့ၣ်လီၤဝဲဒၣ်မီၤစိရိၤန့ၣ် 30 မျးကယၤ ဒီးအခီၣ်ထံးခါန့ၣ် ဖျါဖျါက့ၤလၢပှၤဒူၣ်န့ၣ် ကအၢၣ်လီၤဝဲနီၤ, ကနၣ်ဝဲဒီး အမ့ၢ်မ့ၢ်နီၤ ဘၣ်မနုၤအဃိလဲၣ် တၢ်လၢ ပယီၤဟီဒၣ် ဘၣ်အိၣ်မူဘၣ်အီၣ်ဒံး ဘၣ်လဲၤဒံးမ့ၢ်နီၤ, အတသံလီၤမၢ်ဟါမၢ်ဝဲဒၣ်ခဲလၢာ်ခဲဆ့ဘၣ်, ခီၣ်ထံးခါန့ၣ် ဖျါသးလၢအၢၣ်လီၤဝဲကမၤဝဲ ဒီးလၢခံ အဝဲသ့ၣ်ဃ့ဝဲဒၣ်လၢအကစၢ်လီၢ်ကဝီၤန့ၣ် ကစၢ်အိၣ်ဝဲဒၣ်ဒီး ခီပညီကီၢ်ရ့ၣ်မ့ၢ်နီၤ ကီၢ်ရ့ၣ်အတၢ်လီၢ်ဟီၣ်ကဝီၤန့ၣ် ကဘၣ်အိၣ်ဝဲဒၣ်ဒီးကစၢ်ကီၢ်ခိၣ်ဒၣ်ဝဲ ကစၢ်တၢ်ဖံးတၢ်မၤ ကစၢ်တၢ်ဆၢတဲာ်လီၤသးဒၣ်ဝဲယဲန့ၣ်မ့ၢ်နီၤ the federal democracy ယဲန့ၣ်ဧါ, အဃိသတးန့ၣ်ဒီး ဃ့ဝဲဒၣ်ကဲကဲန့ၣ် ဒီးဖဲဖဲန့ၣ်လၢ မင်းအောင်လှိုင် ဟးဒုးတဲဝဲဒၣ်လၢ တၢ်တခါအံၤန့ၣ် နမ့ၢ်အဲၣ်ဒိးအိၣ်နကစၢ်ပၢလီၤသးဒီး နအဲၣ်ဒိးအိၣ်နကစၢ်နအိၣ်သ့ ဘၣ်ဆၣ်သနာ်က့န့ၣ် တဲဝဲဒၣ် ထံဆၢကီၢ်ဆၢသ့ၣ်တဖၣ်န့ၣ်န့ၣ် သးကလဲၤဆီလီၤသးသုးမ့ၢ်နီၤ မ့ၢ်အီၤလၢကဆီလီၤသုး ဘၣ်မနုၤဃိလဲၣ် ခီဖျိသးလၢအဝဲဖျါသးဒ်သိးလၢ ကီၢ်ပယီၤကီၢ်မုၢ်ပှၢ်ဒီတဘ့ၣ်အီၤဒီး အကဲဝဲဒၣ် ခဲက့ၤအီၤဒီးမ့ၢ်အိၣ်စိအိၣ်ကမီၤယါ အိၣ်စိအိၣ်ကမီၤဒံးမ့ၢ် ဘၣ်ဆၣ်န့ၣ်တထဲန့ၣ်ညါလၢၤဘၣ် အဃိန့ၣ် သးဘၣ်လဲၤဆီလီၤဒီးထုးကွံာ်ဝဲဒၣ်နသုပှၤမ့ၢ်နီၤ မၢဝဲဒၣ်ပှၤတရၢန့ၣ်ထုးကွံာ်အပှၤ ဒ်သိးပတဲဝဲဒၣ်မ့ၢ်ဘၣ်လၢရခၢၣ် မ့ၢ်ဘၣ်လၢဆံး မ့ၢ်ဘၣ်လၢကိးကၣ်န့ၣ် တဘၣ်ဆီလီၤဘၣ်နီၤ ကီၢ်ဆၢကီၢ်ပယီၤမိၢ်ပှၢ်ကီၢ်ဆၢသ့ၣ်တဖၣ်န့ၣ်န့ၣ် မ့ၢ်အီၤလၢကလဲၤဆီဝဲဒၣ်အပှၤ န့ၣ်လီၤ. ဘျီသုဝဲသုဘၣ်ထုးသုသး ဒီးတကးဒံးဘၣ်န့ၣ် နသုးလၢအအိၣ်တၢ်လီၢ် အဝဲတၢ်လီၢ်လၢအဝဲသ့ၣ်ထီၣ်န့ၢ်သုးကျဲၤတၢ်လီၢ်သ့ၣ်တဖၣ်လဲၤဆီလီၤသးန့ၣ် ထုးခဲလၢာ်တဲဝဲဒၣ် ကနၣ်လဲၤကနၣ်က့ၤတၢ်ဒ်ဆိသးမ့ၢ်အီပီတဂၤဒီးမၤယၤမ့ၢ်ဧါ မ့ၢ်ဘၣ်ဃးလၢတၢ်ခိတၢ်သွဲ70ဒီး30ခါန့ၣ် အဝဲသ့ၣ်ကန့ၢ်ဘၣ်70ဒီးဟ့ၣ်လီၤဝဲဒၣ် မီၤစိရိၤ30န့ၣ် အတူၢ်လိာ်ဝဲ တၢ်ခါန့ၣ်တၢ်ဂ့ၢ်ကီတအိၣ်ဘၣ် ဘၣ်မ့ၢ်အီၤလဲၤက့ၤမၤခိၣ်ခံကဒါဝဲဒၣ်လၢ ထုးကွံာ်ဝဲဒၣ်နသုးလၢနထီၣ်တၢ်လီၢ်တၢ်ကျဲခါန့ၣ် ခဲလၢာ်ခဲဆ့ ဘျီဒုဒီး အဝဲ တၢ်ကလဲၤဆီက့ၤဝဲဒၣ်သးသုးလၢကီၢ်ဆၢန့ၣ်မ့ၢ်နီၤ ကီၢ်ဆၢကကဲဒၣ်လၢဝံစိာ်တီဆှံအကျဲကျဲလဲၤဖဲလဲၣ်တဘိလဲၤဖဲလဲၣ်တဘိလဲၤ ကဝီၢ်နုာ်လီၤဝဲဒၣ်လၢမါဒလ့ ကဝီၢ်နုာ်လီၤဝဲဒၣ်ဆူ နေပြည်တော် ဝီၢ်နုာ်ဆူဝ့ၢ်တကူၣ်အမနုၤမတၤဒၣ် အပံးသးဖးရၤလံနီၤ ပံးသးဖးရၤလံ ခီဖျိသးလၢခဲကဲအံၤ ပှၤတရၢမၤန့ၢ်ဝဲဒၣ်မ့ၢ်နီၤ အဃိန့ၣ် အဝဲက့ၤဃ့ဝဲဒၣ်လၢမ့ၢ်ပှၤထုးသုး အကက့ၤဆီလီၤဒီးအသုး ဘၣ်ဒီးမၤလဲၤမၤက့ၤယံာ်ဒီး ပှၤဘၣ်က့ၤခးနၤသီဘျီပှၤတဂဲၤကဲဘၣ်နီၤ ပှၤတမၤဘၣ်နီတခါန့ၣ် မ့ၢ်ဘၣ်ယၤသ့ၣ်ဂ့ၤ ယဆိကမိၣ်သး ယမ့ၢ်တပံတကၠီၣ်ဝဲဒီးယတမၤဝဲဒၣ်န့ၣ် ဘျီဒီးဖဲန့ၣ် ကနၣ်ဝဲ True Brotherhood ကနၣ်ဝဲတၢ်တခါအံၤတကဲးဘၣ်နီၤ မ့ၢ်ကဲန့ၣ် တဲတမုာ်လၢၤဘၣ်နီၤ တဲတမုာ်လၢၤဘၣ် တကးဒံးဘၣ်န့ၣ် တကဲထီၣ်သးနီတဘျီလၢၤဘၣ် တတဲလၢၤနီတဘျီဘၣ် အဃိန့ၣ် တတဲလၢၤနီတဘျီဘၣ် တကဒုးလီၤ ဒုးတုၤလၢကတၢၢ်ကတၢၢ်နီၤ ကျဲဖျိဖျိနၢ်တပၢၢ်ဘၣ် တၢ်ခိတၢ်သွဲအီၣ်ဘၣ်နၢ်တပၢၢ်မ့ၢ်ဧါ အဃိန့ၣ် ပှၤလၢဘၣ်ကိၢ်ဘၣ်ဂီၤန့ၣ် တရူးလဲၤဘျၢလီၤက့ တရူးလဲၤ invest လီၤက့ ထီၣ်ထီၣ် business မ့ၢ်ဧါ တရူးန့ၣ် မ့ၢ်ဘၣ်လၢစံးဘှီညါန့ၣ် အဝဲ ထံဆးနီၤ ဂုာ်ကျဲးစၢးဝဲနီၤ တၢ်တဘၣ်သူတဘၣ်ဒိအီၤတဂ့ၤမ့ၢ်ဧါ ဒီးကျဲၤဝဲတဲဝဲလဲၤလူၤ ဒီးလၢထံဆၢကီၢ်ဆၢသ့ၣ်တဖၣ်န့ၣ် ဒ်သိးလၢတၢ်တဲသကိးမ့ၢ်ကဲထီၣ်န့ၣ်မ့ၢ်နီၤ လၢတရူးအတၢ်ဖံးအီၣ်မၤအီၣ်ထီထီလီၤလီၤအကျဲသ့ၣ်တဖၣ်နာ်က့န့ၣ် တဘၣ်ဘၣ်ဒိဘၣ်မ့ၢ်ဧါ တရူးနာ်က့န့ၣ် အိၣ်လၢအကစၢ်ကီၢ်န့ၣ်နီၤ စံးဘှီယံတမျိုးလီၤ ဟဲလၢပှၤကီၢ်လီၤဒ်န့ၣ် ဟဲဖျဲလီၤန့ၢ်ပှၤ ပဘၣ်မၤက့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  ဝဲခီပညီသးမ့ၢ်ကီၢ်ဒိၣ်ယါန့ၣ် ကီၢ်ဒိၣ်ဒီးအိၣ်ဒီးစိကမီၤဒီး power ဒီးကီၢ်ပယီၤဒီးဘၣ်ဆၢသၢအီၣ်တရူးယဲ တရူးဒီးဘၣ်ဆၢသၢအီၣ်ကီၢ်ပယီၤယဲယဲန့ၣ်အဃိန့ၣ် အဃိန့ၣ်ဒီး တရူးန့ၣ် လၢတလိၣ်ခးကျိနီတဖျၢၣ်သံနီတဂၤဘၣ်န့ၣ်န့ၣ် အဝဲလၢယါန့ၣ် တၢ်ဘၣ်ဘျုးန့ၣ် ကဘၣ်လဲၤလၢထၢၣ်ပူၤလီၤ. အဃိန့ၣ် တၢ်ဘံၣ်တၢ်ဘၢခဲလၢာ်ခဲဆ့လီၤ. အဃိန့ၣ် အခီၣ်ထံးခါဒ်သိးပတဲန့ၣ်ဒီး ဖျါသးလၢကကဲထီၣ် မၤလဲၤမၤက့ၤလၢမ့ၢ်အီၤလဲၤက့ၤတဲဒၣ်ဝဲလၢနဘၣ်ထုးဝဲဒၣ်နသုးလၢကီၢ်ဆၢခဲလၢာ် သုးကလၢၤတၢ်လီၢ်လၢသုထီၣ်သ့ၣ်တဖၣ်န့ၣ် ထုးဂ့ၤသုတၢ်လီၢ်ခဲလၢာ်လီၤဒီး အဝဲန့ၣ်ခါဒီး ယဆိပာ်တအီပီနီတဂၤဝဲတမၤဘၣ်. အဃိန့ၣ်ဒီးတၢ်တဲသကိးသ့ၣ်တဖၣ်န့ၣ် တကဲထီၣ်လၢထီၣ်ဝဲဒၣ်ပှဲၤထီၣ်ဝဲဒၣ်လွံၢ်ဘျီလံန့ၣ်လီၤ. တရူးကျဲၤဖဲလဲၣ်ကျဲၤနာ်က့န့ၣ် တရူးတဲဖဲလဲၣ်တတဲစၢၤဝဲသ့ၣ်နာ်က့န့ၣ် မ့ၢ်တဲသကိးနာ်က့န့ၣ် လွံၢ်ဘျီလံ ဖျါသးလၢကကဲထီၣ်မၤလဲၤမၤက့ၤဒီးတကဲထီၣ်ဘၣ်န့ၣ်လီၤ. တကဲထီၣ်ဘၣ်လီၤဒီးဖဲဖဲန့ၣ် ပှၤသၢဂၤ True Brotherhood တဲဝဲဒၣ် ဒီးကိးကးသ့ၣ်တဖၣ်န့ၣ် တဲဝဲဒၣ်လၢဒ်လဲၣ်ဂ့ၤဒ်လဲၣ်ဂ့ၤ တၢ်တဲသကိးလၢမ့ၢ်အီၤလဲၣ် တအိၣ်ထီၣ်လၢၤဘၣ် နီတဘျီလၢၤဘၣ် မ့ၢ်ယဲၢ်ဘျီဃုဘျီန့ၣ် တအိၣ်လၢၤဘၣ်မ့ၢ်နီၤ. အဃိန့ၣ် လွံၢ်ဘျီလံဒီးယဲၢ်ဘျီဃုဘျီကိးအတအိၣ်လၢၤဘၣ်. ဘၣ်မနုၤဃိလဲၣ် ဒုးလံဘျီန့ၣ် အိၣ်ဒ်သိးကတဲန့ၣ် ကနၢဧါတနၢဧါ မူဧါသံဧါန့ၣ်န့ၣ် ဒၢလီၤတဲလီၤသးနၢ်တပၢၢ်ဘၣ်မ့ၢ်နီၤ. အဃိန့ၣ်ဒီး မ့ၢ်အီၤလဲၣ် မ့ၢ်တဲဒီးလိၣ်ဝဲလၢ လီၢ်ကီဝဲဒၣ်ကစၢ် တၢ်ဘၣ်ဘျုးယ့ လီၢ်ကီဝဲတစဲးတစဲး မ့ၢ်လ့ဒူၣ်မၤထွဲတသ့ဘၣ် ဒုးဘၣ်လံမ့ၢ်အသံဒီဒူၣ်လံ. အဃိဒီးလၢ မ့ၢ်အီၤလဲၣ် လၢန့ၣ်ခီပၤနာ်က့ စ့ခဲဘၣ်နီၤ 70% 30% ထဲးအီၣ်ဘၣ်ဆိနီၤ ပတုာ်တမုာ်ဘၣ် ခးလီၤ စဲးခးလီၤ. အဃိန့ၣ် ခဲကဲန့ၣ် အိၣ်ဒၣ်ကစဲးခးလီၤ. တၢ်တဲသကိးဖဲန့ၣ်ခါန့ၣ် တခုၣ်လီၤတကဘၣ်လီၤဘၣ်တဝံၤဘၣ် တကဲထီၣ်ဘၣ်အဖီခိၣ်န့ၣ်ဒီး ကစဲးခးဝဲဒၣ်န့ၣ်လီၤ. ဒီးအဝဲသ့ၣ်န့ၣ် plan ဝဲဒၣ်လၢကနုာ်လီၤခးတၢ်လၢ နေပြည်တော် စ့ၢ်ကီးန့ၣ်လီၤ. ပမ့ၢ်တဲလၢ နေပြည်တော် န့ၣ် ဖးလဲၢ်ကံနီၤ တမ့ၢ်အိၣ်တတီၤဘၣ်. မ့ၢ်ဖးလဲၢ်ဖးထီ အမံၤအီၤတမံၤအီၤလၢ နေပြည်တော် ပသ့ၣ်ညါဝဲဒၣ်လၢကီၢ်ပယီၤဝ့ၢ်ခိၣ်နီၤ ပသ့ၣ်ညါဝဲဒၣ်လၢကီၢ်ပယီၤဝ့ၢ်ခိၣ်လီၤ. ဘၣ်ဆၣ်န့ၣ် တၢ်လီၢ်ဖးယံာ်ဒီး နေပြည်တော် န့ၣ် မ့ၢ်ဝဲဒၣ်တၢ်မၤဒီးသုးဆီလီၤသးအလီၢ်ဖဲန့ၣ်, ဒီးဒ်သိးပတဲန့ၣ် မ့ၢ်အီၤလဲၣ်နာ်က့န့ၣ် အသုးအိၣ်ဝဲဒၣ်တဘျုးကလုာ်တဘျုးမျိုး, ခဲကဲန့ၣ် အသုးလၢခိ သုးလၢပှၢ်သ့ၣ်တဖၣ်န့ၣ်န့ၣ် ဒ်သိးပတဲန့ၣ် ပှၤထီၣ်ထီၣ်အလီၢ်ဒီး တနီၤနီၤစံၣ်တမှံ တနီၤစံၣ်ဖျိး နီၤလဲၣ်မ့ၢ်အီၤမ့ၢ်အအိၣ်ဒီဒူၣ်ထဲနီၤသံ, အဃိန့ၣ်ဒီး ခဲကဲဒီးပှၤမၤဝဲသ့ၣ်န့ၣ် ဖးနၢၤလံ မ့ၢ်အဟူးတန့ၢ်လၢၤဘၣ် မ့ၢ်တဲလၢပှၤန့ၣ် ဟူးတန့ၢ်လၢၤဘၣ်, ဒီးခဲကဲန့ၣ် ဟူးန့ၢ်တန့ၢ်ဒီးခဲကဲန့ၣ် အဘူးကတၢၢ်ဒ်သိး ယရခၢၣ် အဝဲဒၣ် ချင်း သ့ၣ်တဖၣ်န့ၣ် ကဝီၤနုာ်လီၤခးအဝဲသ့ၣ်လၢ နေပြည်တော် န့ၣ်မ့ၢ်နီၤ, ခဲကဲန့ၣ် အဝဲတၢ်လီၢ်လၢ နေပြည်တော် လၢအဝဲသ့ၣ် train ဝဲဒၣ် သိၣ်လိဝဲဒၣ်အပှၤသုးဖိသ့ၣ်တၢ်လီၢ်လၢသးလၢအ train ဝဲဒၣ်သုးခဲခဲယဲၢ်လၢအထၢသုးယါန့ၣ် အကီၢ်ပယီၤန့ၣ် မ့ၢ်အီၤလဲၣ်န့ၣ်, အဃိဒီးအဝဲ train ဝဲဒၣ်ခဲတၢ်လီၢ်ကျဲဒ်သိးလၢကစဲးမၤဝဲဒၣ်တၢ်ဒုးလၢပှၤမ့ၢ်ဟဲဝီၤနုာ်ခးအီၤလၢဝ့ၢ်ပူၤန့ၣ်လီၤ. ဒီးခဲန့ၣ်မ့ၢ်ကကွၢ်န့ၣ် မ့ၢ်အီၤလဲၣ်န့ၣ်ဒီး ပတဲဒ်သိးပှၤကၠီအီၤဆီဒံၣ်ဟးဘှဲးန့ၣ်လီၤ. ခဲန့ၣ်အိၣ်ဝဲဒၣ်တၢ်ခၢၣ်သးလီၤ ပှၤအိၣ်ဝဲဒၣ်ကလုာ်ဒူၣ်ဖီၣ်တၢ်စုကဝဲၤဝဲလၢကဝီၤနုာ်ခးဖှိၣ်အီၤ ဆီဒံၣ်တကိးဘီတလိၣ်န့ၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲအိၣ်ကဲတၢ်ခၢၣ်သးဆီဒံၣ်တကိးဘီခဲဒီး အဝဲ train ဝဲဒၣ်သုးဒူၣ်န့ၣ်ဒီး လၢပှၤမ့ၢ်ဟဲယါဒီး ကဘၣ်အိၣ်ကတီၤသးလီၤမ့ၢ်နီၤ, အိၣ်တီတီတၢ်ခၢၣ်သးန့ၣ်ဒီး ပှၤထီၣ်အဝးဝးလီၤမ့ၢ်ဧါ. အဝဲန့ၣ်န့ၣ်ဒီးကတီၤသးလံ မ့ၢ်တဲန့ၣ် တၢ်ဖးနးလံနီၤ, တၢ်ဖးနးလံ. ဒီးထံဖိကီၢ်ဖိတဘျီခါ မုၢ်ကျိၤဝဲၤကွာ် တၢ်ခိတၢ်သွဲ tax သ့ၣ်တဖၣ်က့န့ၣ် အဝဲဟံးဝဲဒၣ်ဒီး လဲၤပှ့ၤစုဝဲ လဲၤပှ့ၤကဘီယူၤ လဲၤပှ့ၤမနုၤမတၤ ဒ်သိးပတဲမ့ၢ်ကမီၣ် howitzer မ့ၢ်ကျိဖးဒိၣ်သ့ၣ်တဖၣ်န့ၣ်န့ၣ် ပှ့ၤဝဲလၢကဟဲ ထံဖိကီၢ်ဖိတၢ်ခိတၢ်သွဲက့ဟံးထီၣ်လဲၤပှ့ၤစုကဝဲၤဒီး ဟဲက့ၤခးထံဖိကီၢ်ဖိမ့ၢ်ဧါ, ဟဲက့ၤခးသံကမျၢၢ်, ဟဲက့ၤခးသံကလုာ်ဒူၣ်ထံဖိကီၢ်ဖိလၢကီၢ်ပူၤလီၤ. ဒီးခဲခဲန့ၣ် မၤစၢၤလီၤကလုာ်ဒူၣ်ဂဲၤဆၢထၢၣ်ဖီၣ်တၢ်စုကဝဲၤထီဒါက့ၤသ့ၣ်တဖၣ်န့ၣ် မၤန့ၢ်ဝဲဒၣ်ကျိ ခးလီၤတဲာ်ကဘီယူၤ သ့ဝဲဒၣ်ချံသနံ အဃိန့ၣ် အစုပှၤယဲၢ်ဒီး ဘၣ်ဒိဒိအစုကဝဲၤဒီးအတၢ်လီၤစှၤ အစုကဝဲၤဒီးအတၢ်လီၤစှၤဒီး စုကဝဲၤလၢအ howitzer တရၢန့ၣ် ပှ့ၤဝဲတခိၣ်ခိၣ် ခဲခဲဒီးလဲၤတုၤဝဲဒၣ်မ့ၢ်လၢအဝဲဒၣ် ပှၤကလုာ်ဒူၣ်ဖီၣ်တၢ်စုကဝဲၤလၢအဂဲၤထၢၣ်ထီဒါတက့ၢ် တၢ်ကက့ၤခးခိၣ်ခံအီၤ တၢ်ကက့ၤခးခိၣ်ခံအပှဲၤန့ၣ် အပှၤ ဒီးအဝဲဒၣ်န့ၣ် တၢ်ကိၢ်ထီၣ်သွံတိထီၣ်ဒ်သိးပတဲနီၤ ကသံၣ်သရၣ်ဘၣ်ကွၢ် special န့ၣ်လီၤ. အဝဲန့ၣ်ကျဲကတၢၢ်လၢာ်ကၠီလီၤ. ဒီးအတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ အဝဲဒၣ်ရခၢၣ်အဆ့ၣ်ဧါနီၤ ထီၣ်ညါဘျဲးဖးနီၤ ပှၤသ့တၢ်လီၢ်တၢ်ကျဲ တဘျုးတီၤလံနီၤ. အဃိန့ၣ် ဒ်သိးပတဲ ကျဲအိၣ်ဝဲဒၣ်တဘျုးဘိလၢဝံစိာ်တီဆၢစုကဝဲၤကျဲန့ၣ် ပံၤသးဒီးကီၢ်ဆၢနာ်က့န့ၣ် တၢ်ဒုးဒၣ်ယဲအိၣ်ကဲအဃိန့ၣ် အဆင်တပြေဘၣ်. အဃိန့ၣ် တရူးန့ၣ်ဘၣ်ကိၢ်ဘၣ်ဂီၤလၢစုကဝဲၤဘၣ်ဒိမ့ၢ်ဧါ. အဃိဒီး မ့ၢ်တဲန့ၣ်ဒၣ် ဖါတံၢ်မ့ၢ်အီၤလဲၣ်န့ၣ်ဒၣ် ပတကနၣ်ဃုာ်နီတဂၤလၢၤနီၤ ဒ်သိးလၢ တရူးမ့ၢ်ဂ့ၤ ဘၣ်ဃးလၢတၢ် support မ့ၢ်နီၤ တၢ်တိစၢၤမၤစၢၤ နကမၤစၢၤ အလီၢ်တသ့တဘၣ်လၢၤဘၣ်မ့ၢ်နီၤ တၢ်အနၢ်က့ၣ်အနၢ်ဖံန့ၣ် ပှၤမၢအဆီတလဲ အသနူတဆီတလဲ မၤဘၣ်ဂ့ၤ တမၤဘၣ်တၢ်တခါလီၢ်လီၤ ကဒုဒီးထံဖိကီၢ်ဖိဒူၣ်န့ၣ် ကဒုကဒုဝဲတုၤဖဲလဲၣ်ဒီး ခဲကဲဒီးပှၤဂဲၤဆၢထၢၣ်ထီဒါ ပှၤဆူၣ်နီၤလံမ့ၢ်တဲန့ၣ်နီၤ. အဃိန့ၣ်ဒီး တရူးပာ်တ့ၢ်အီၤ India ပာ်တ့ၢ်အီၤ ဖုၣ်ခီၣ်သ့ၣ်တဖၣ်န့ၣ်ဂ့ၤဒီး ပှၤလၢအမၤတၢ်ပာ်တ့ၢ်အီၤ ICM ပာ်တ့ၢ်အီၤ ကီၢ်မုၢ်နုာ်တလိၣ်တဲလၢဂ့ၢ်လၢၤဘၣ် ပာ်တ့ၢ်အီၤဖးယံာ်လံ ဒ်သိးမ့ၢ်အမဲရကၤဒီးနၢ်ဃုာ်ဘၣ်ဖးယံာ်လံ ဘၣ်ဃးလၢမ့ၢ်အီၤလဲၣ်မ့ၢ်နီၤ တၢ်မူဃိလၢတၢ်ပှၤ သ့ၣ်ညါဂ့ၢ်ကိးဂၤဒဲးလၢဟီၣ်ခိၣ်ချၢဒီဖျၢၣ်လံမ့ၢ်ဧါ. အဃိသတးဒီး တၢ်တဲသကိးန့ၣ်တကဲထီၣ်လၢၤဘၣ် ဒီးတၢ်ဒုးန့ၣ်ကဆဲးလံသးဒီးကဆူၣ်ဒီဒံးအလီၢ်ဒံး ဒီးဒ်သိးပတဲန့ၣ် အဝဲဒၣ်တၢ်ကနုာ်လီၤခးဝဲဒၣ် ဒ်သိးရခၢၣ်မ့ၢ်ဂ့ၤ ဆံးသ့ၣ်တဖၣ်မ့ၢ်ဂ့ၤနီၤ ကဝီၤနုာ်လီၤခး ကဝီၤနုာ်လီၤခးန့ၣ် ပယီၤဒ်သိးအဲၣ်ဒိးမၤလီၤပှီၢ်မီၤစိရိၤဖျဲၣ်လီၤမ့ၢ်နီၤ ဒ်သိးပတဲန့ၣ် နဝ့ၢ်ခိၣ်ဒီးမ့ၢ်အဂီၢ်န့ၣ် အဝဲန့ၣ်ဝံၤဖဲန့ၣ်လီၤမီၤရှဲလီၤ. အဃိသတးဒီး မ့ၢ်တဲဝီၤနုာ်လီၤခးဝံၤန့ၣ်ပယီၤဒီး တမ့ၢ်တဲခံသဲတလဲၤဘျီဃီလၢ န့ၣ်ပယီၤဒီးဝ့ၢ်ခိၣ်ဆံးတမ့ၢ်ဘၣ်မ့ၢ်နီၤ ကလဲၤဝဲတပတီၢ်တပတီၢ်လၢအခိၣ်ထီၣ်ဝံၤတဆီတဆီကဝီၤနုာ်လီၤဒီးကမၤဝဲဒၣ် တုၤလၢန့ၢ်ဝဲဒၣ်တုၤပတီၢ်ဖဲလဲၣ် ဒီးနမ့ၢ်က့ၤကွၢ်က့ၤလၢဝ့ၢ်ပူၤဟီဒုဒု အဝဲဒၣ် မ့ၢ်က့ၤကွၢ်လၢဝ့ၢ်ပူၤတၢ်အိၣ်သးဒု အဝဲ မ့ၢ်အီၤလဲၣ်ဒု အသဟီၣ်ဆူၣ်ဒံးဘၣ်မနုၤဃိလၢအအိၣ်ဝဲဒၣ်ဒီးအကါထဲးအိၣ်ဒီးအကျိဖးဒိၣ်ကအိၣ်ဒံးမ့ၢ်နီၤ မ့မ့ၢ်လၢခိဝဲဒၣ်အဝဲမၤဝဲညီတနၢၤအါလၢၤဘၣ် ဒီးစုကဝဲၤဒီးဆှၢထီၣ်ဝဲတတုၤလၢၤဘၣ်ဒီး သုးတထီၣ်တတုၤလၢၤဘၣ် အိၣ်တီၢ်လၢကျဲမနုၤမတၤမ့ၢ်ဧါ ဆှၢဒုဆှၢမ့ၢ်ညါ တုၤဖျိးပူၤဒူၣ်ပူၤဒူၣ်ယဲန့ၣ်မ့ၢ်နီၤ ဘၣ်ဆၣ်နာ်က့ဒီးမ့ၢ်ကွဲလၢဝ့ၢ်ပူၤဟီဒုဒီး တၢ်ထၢဖဲဒီးသုးအါထီၣ်ခဲကဲဒီးသိၣ်လိဝဲ ကါဒီးစုကဝဲၤဒီးကျိဖးဒိၣ်ဒီးအိၣ်ဝဲဒီဒူၣ်ဒံး နလဲၤဝဲနုာ်လၢဖိယဲန့ၣ် နမၤတနၢၤဘၣ်မ့ၢ်နီၤ. အဃိန့ၣ်ဒီး ပှၤလၢအဒုးညီနုၢ်တၢ်လၢတၢ်ဒုးစဲးပြဲးစဲးပြဲးပၠီကၢ်တလၢန့ၣ် မၤဝဲဘၣ်နီၤ. ကဘၣ်လဲၤဝဲနုာ်ယဲလၢကမၤယဲန့ၣ် တယၤဘၣ်လီၤ. တုၤလၢအဝဲသ့ၣ်ဖျဲဝဲဒၣ်လၢကမၤလီၤန့ၣ် အမၤဝဲဘၣ်လီၤ. အမၤမ့ၢ်တဘၣ်န့ၣ် တဖျဲကမၤဘၣ်. အဃိန့ၣ် တၢ်တဲသကိးတကဲထီၣ်လၢၤဘၣ်. တၢ်ဒုးတဝံၤဒံးဖဲဖဲဘၣ်. ဒုးဖးယံာ်လံမ့ၢ်ဧါ, ဒီး True Brotherhood န့ၣ် တၢ်လီၢ်တၢ်ကျဲအဝဲသ့ၣ်ဟံးသ့ၣ်တဖၣ်န့ၣ်. အဃိသတးဒီး တၢ်ဒုးတဝံၤဒံးဘၣ် ခီဖျိသးလၢတၢ်တဲသကိးန့ၣ်တဝံၤဘၣ်, တၢ်မုာ်တၢ်ခုၣ်တအိၣ်လၢၤဘၣ်အဃိသတးဒီး ကစဲးဒုးဝဲဒၣ် ပကထံၣ်ဘၣ်ဒံးမ့ၢ်နီၤ, ပကနၣ်ဒံး ကလဲၤဟံးဝဲဒၣ်တၢ်လီၢ်တုၤဖဲလဲၣ် ဒ်သိးပတဲန့ၣ် ခဲကဲဒုး ကျဲသ့ၣ်တဖၣ်လၢ လီၢ်ကံအကျဲနီၤ, ဝံစိာ်တီဆှံအကျဲလၢပှၤဟဲဆှၢလီၤဝဲဒၣ် supply လၢ ကီၢ်ပယီၤပူၤန့ၣ်ဒုး ပံးသးတဘျုးဘိလံနီၤ, ဖးနးညါ ခဲအံၤန့ၣ် ကီၢ်ပယီၤတၢ်အိၣ်သးမ့ၢ်အီၤလၢနာ်က့ဒီး ဒ်သိးပတဲန့ၣ် ကျိဖးဒိၣ်ဧါ မ့ၢ်ကျိမတၤဒုတရၢန့ၣ်ဒီး ပှၤသ့န့ၢ်ဒီးပှၤကက့ၤခးခိၣ်ခံအီၤ, ဒီးပှၤကက့ၤယါခိၣ်ခံအီၤအဃိန့ၣ် မ့ၢ်တဲန့ၣ် တလီၤဆီလၢဟ့ၣ် present လီၤဝဲဒၣ် အဝဲဒၣ်ကဆ့ၣ်ရၢခၢၣ်န့ၣ်ကျါန့ၣ်ဘၣ်နီၤ, ဆ့ၣ်ရၢခၢၣ်ကျါန့ၣ် ကျိဖးဒိၣ်ပှၤလဲၤမၤတၢ်န့ၣ် ပှၤဟံးဃီလီၤလီၤ, ကဲပှၤဟဲက့ၤခးခိၣ်ခံအီၤလီၤ. အဝဲန့ၣ်န့ၣ်တခါနီၤ လၢပတဲဘၣ်န့ၣ်လီၤသး, ဒီးတၢ်တဲသကိးန့ၣ် တၢ်ကျဲၤန့ၣ်လၢတရူးဒုတဝံၤဒံးဘၣ်. ဒီးမ့မ့ၢ်လၢယိၤကၠီၣ်တဲၣ်အီၤဒုဒီးက့ၤပၢပၢလီၤ, တၢ်ထၢသုးဆၢကတီၢ်ဒီးမ့ၢ် ကသံၣ်သရၣ်ဟဲစံၣ်ဖျိးအမ့ၢ် အဝဲ အမ့တမံၤဟဲစံၣ်ဖျိးအမ့ၢ် မ့ၢ်သးဟဲစံၣ်ထီၣ်အမ့ၢ် မတၤလဲၣ် ဒီဒူၣ်လၢမဲာ်မုၣ်မဲာ်ဆီးတၢ်လီၢ်တပျုၤ ကယဲၢ်မ့ၢ်ကီၢ်ထံဆၢကီၢ်ဆၢန့ၣ်မ့ၢ်နီၤ, အဝဲန့ၣ်န့ၣ်ဒီး ကီၢ်ကၠီၣ်တဲၣ်နာ်က့ ဘၣ်ဟံးမူဒါ ဘၣ်ဃုကျဲဃုပူၤဒီးသ့ၣ်ညါဝဲကီၢ်ပယီၤတၢ်အိၣ်သးမ့ၢ်နီၤ. အန့ၣ်တခါ ဘီဒ်န့ၣ် ပကတဲနီၢ်သးတစဲးဖိ, ဒီးခဲခဲအံၤန့ၣ် ခီဖျိသးလၢကီၢ်ပယီၤန့ၣ် တဲဝဲဒၣ်လၢ တၢ်ကစီၣ်တဲဝဲဒၣ်လၢတယံာ်ဘၣ်န့ၣ် တၢ်ဆီတလဲကအိၣ်ထီၣ်လီၤ. ဘၣ်မနုၤဃိလဲၣ် NUG ပဒိၣ်သဃဲၤခဲခဲတဖုန့ၣ် ဟီဒုး အတမၤတၢ်မၤဒ်သိးလၢ မီၤစိရိၤ မ့ၢ်အီၤလၢၤဘၣ်, အတၢ်တဒ်သိး အဝဲ အောင်ဆန်းစုကြည် တဝၢ်ဘၣ်, ကဒုးအိၣ်ထီၣ်ဝဲဒၣ် federal democracy ကီၢ်ပယီၤပူၤ ကလုာ်ဒူၣ်တဖုထီၣ်တဖု ခဲကဒီး အပိၢ်စၢ်ကလဲၤဒ်သိးကီၢ် Germany ယါန့ၣ်မ့ၢ်နီၤ, ကစၢ်ကီၢ်ရ့ၣ် ကစၢ်ကီၢ်ရ့ၣ် ကစၢ်တၢ်လီၢ် ကစၢ်ဟးကိၤ ကစၢ်ပၢ ကစၢ်ခိၣ်နၢ်ယါန့ၣ်မ့ၢ်နီၤ, တဘၣ်မ့ၢ်ဝဲဒၣ်လၢ တဘၣ်မ့ၢ်ဝဲဒၣ်ဒ်သိးလၢ the same ဒ်သိးလၢ မ့ၢ်အီၤလၢမၤဝဲခဲခဲမ့ၢ်ဘၣ်နီၤ, နကီၢ်ရ့ၣ်ယနၢ်တပၢၢ်ဘၣ် နကလုာ်ဒူၣ်ယတနၢ်ပၢၢ်ဘၣ်မ့ၢ်ဧါ, ခဲလၢာ်န့ၣ် uniform ပြးဘၣ်ကနၣ်ဝဲဒၣ်မ့ၢ်အီၤလၢကလုၢ်တမ့ၢ်ယန့ၣ်ဘၣ်မ့ၢ်နီၤ, ခဲကဒီးကမၤဝဲဒၣ်လၢ federal democracy ဒီးကမၤဝဲဒၣ် တဂၤကစၢ်ဟီၣ်ဝဲဒ်သိးကီၢ်သူလ့ၤဒီးကီၢ်သူလ့ၤအိၣ်ဒီးအကစၢ် အကီၢ်ခိၣ်အခိၣ်အနၢ်ဒၣ်ဝဲယဲမ့ၢ်နီၤ, တဂၤကစၢ်တၢ်ဆ့အမ့ၢ်ကယါအမ့ၢ်မွါအမ့ၢ်တၢ်တၢ်ကအိၣ်ဒၣ်ဝဲကစၢ်တၢ်ကစၢ်တၢ်ဒၣ်ဝဲယဲမ့ၢ်နီၤ, အပိၢ်စၢ်ကလဲၤဝဲဒၣ်ဒ်သိး Germany အပိၢ်စၢ်ယန့ၣ်မ့ၢ်န့ၣ်, ဒီး တယံာ်ဘၣ်န့ၣ်ကအိၣ်ထီၣ် အဃိသတးန့ၣ် ခဲခဲပဒိၣ်သဃဲၤလၢအမ့ၢ်ဝဲဒၣ် NUG န့ၣ် ဒုးအိၣ်ထီၣ်ဝဲဒၣ်သုးတဖုနီၤ, ခဲခဲန့ၣ် လၢဝ့ၢ်ပူၤန့ၣ်နီၤ, အဝဲသုးတဖုသုးလၢဝ့ၢ်ပူၤ တမ့ၢ်သုးလၢခိခိၣ် သုးပှၢ်လၢ်ကျါဘၣ်နီၤ, လၢဝ့ၢ်ပူၤန့ၣ် ဒုးအိၣ်ထီၣ်ဝဲဒၣ်သုးတဖုန့ၣ် ကိးဝဲဒၣ်မံၤလၢ BLDF မ့ၢ်နီၤ, Burmese Liberation Democratic Army အိၣ်ထီၣ်သီဖုဒီးလံနီၤ, ဒီးသုးတဖုတမ့ၢ်တၢ်မဒီးဘၣ်နီၤ, တမ့ၢ်ဝဲဒၣ်မ့ၢ်အီၤလၢသုးဘၣ်, ဒီးသုးတဖုန့ၣ် အဝဲ prove ဝဲဒၣ်မ့ၢ်ဒ်သိးလၢ NUG န့ၣ် under the NUG န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်, ဒီးသုးတဖုန့ၣ် ကမၤသကိးတၢ်ဒီး မ့ၢ်တဲန့ၣ် under the NUG န့ၣ် အိၣ်ဝဲဒၣ်လၢ NUG ဖီလာ်, NUG ဟ့ၣ်တၢ်ခွဲးတၢ်ယာ်လၢအဝဲဒၣ် အဝဲသုးတဖုတၢ်ကဒုးအိၣ်ထီၣ်အီၤ ဒီးကမၤသကိးတၢ်ဒီး NUG ဒီးသုးတဖုလၢအအိၣ်ထီၣ်ဝဲဒၣ်န့ၣ် ကဂုာ်ကျဲးစၢးတၢ်ဟူးတၢ်ဂဲၤတၢ်ပညိၣ်န့ၣ် တဲဝဲဒၣ်လၢ တၢ်ဒီသဒၢဝဲဒၣ် ကမျၢၢ်တၢ်ဒီသဒၢဝဲဒၣ် သုးတဖုတၢ်ကဒီသဒၢဝဲဒၣ်လၢ တၢ်လၢဟဲ attack တၢ်လၢဟဲမၤအီၤ လၢဟဲထီဒါအီၤသ့ၣ်တဖၣ်မ့ၢ်နီၤ, အတမ့ၢ်ဝဲဒၣ်ဒ်သိးလၢတၢ်မဒီးအသုးလၢလဲၤဒီး ဟံးစိဟံးကမီၤဒီးလဲၤဝဲလီၤခးဝဲဒၣ် ပှၤတၢ်လီၢ်တၢ်ကျဲ ပှၤဟံၣ်ပှၤဃီလၢအဟုၣ်အီၣ်ဘျၣ်လၢတမျိးတမျာ် ဒွဲၣ်အူတၢ်အူတမ့ၢ်ယဲန့ၣ်ဘၣ်မ့ၢ်နီၤ, တမ့ၢ်ဝဲဒၣ်သုးတဖုလၢကဒီသဒၢဝဲဒၣ် ထံဖိကီၢ်ဖိယဲန့ၣ်မ့ၢ်နီၤ, ဒီးဝဲဒၣ်ထံဖိကီၢ်ဖိန့ၣ်လီၤ. Burma Liberation Democratic Army, Democratic Army အဃိသတးန့ၣ်ဒီး ကနၣ်လၢအမံၤဒ် democratic ဒီး ဆိကမိၣ်သးကကိညါန့ၣ် ဒိၣ်န့ၢ်န့ၣ်တၢ်မဒီးတစဲးဖိနီၤ, အဃိသတးန့ၣ် အဝဲန့ၣ်န့ၣ် ပကထံၣ်ဘၣ်နီၤ, ဒီးအဝဲဒၣ် under the NUG န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ သုးတဖုကအိၣ်ထီၣ်ဝဲဒၣ်န့ၣ်လီၤ. ဒီးသုးတဖုန့ၣ် ကဘၣ်မၤမူဒါလၢကဘၣ်ဒီသဒၢထံဖိကီၢ်ဖိ, ထံဖိကီၢ်ဖိန့ၣ် တမ့ၢ်ထဲလၢ ကယဲၢ်မ့ၢ်ထံဖိကီၢ်ဖိပှၤသးသမူ human တဂၤလၢ်လၢ်အိၣ်ဝဲဒၣ် အိၣ်မူအိၣ်ဂဲၤဝဲဒၣ်လၢကီၢ်ပယီၤပူၤန့ၣ် ကဘၣ် protect ဝဲဒၣ် ကဘၣ်ဒီသဒၢဝဲဒၣ်န့ၣ်လီၤ. န့ၣ်တခါ တဲဝဲဒၣ်ပိၢ်စၢ်ယဲန့ၣ်ဒီး ဒ်သိးပတဲန့ၣ် တယံာ်ဘၣ်န့ၣ် အဝဲဒၣ် federal democracy န့ၣ် ကအိၣ်ထီၣ်ဝဲဒၣ်န့ၣ်လီၤ. လၢကီၢ်ပယီၤပူၤန့ၣ် အဃိဒီးမ့မ့ၢ်လၢ federal democracy ဒ်ပျးလီၤမ့ၢ်နီၤ, ပျးလီၤမ့ၢ်အိၣ်ထီၣ်တပှၢ်တၢၢ်လီၤန့ၣ် ကလဲၤဝဲဒၣ်တဆီတဆီ ပှၤအါဂၤ ခဲကဲဒီး ဂုာ်ကျဲးစၢးလဲၤဒိၣ်လီၤ ဘၣ်ဃးလၢ federal တခါန့ၣ်မ့ၢ်ဧါ, ဒီး ပတဲလဲၣ် ကလုာ်ဒူၣ်တဖုတဖုနီၤ အဝဲသ့ၣ်ကစၢ်ဒၣ်ဝဲ state, state မ့ၢ်ကီၢ်ရ့ၣ်လဲၤယကိးတဘၣ်ဘၣ်နီၤ အဝဲသ့ၣ်ဟီၣ်ကဝီၤဒၣ်ဝဲတကဝီၤတဝီၤန့ၣ်ဒီး လၢအပူၤကွံာ်န့ၣ် ရှမ်းန့ၣ် ဒ်သိးလၢယိၤဒိၣ်န့ၣ် အဝဲ စးထီၣ်လၢခံထိမနုၤလဲၣ် 2021 ဟး အိၣ်တခါမး အဝဲသ့ၣ်န့ၣ် လဲၤမၤဝဲဒၣ်တၢ်မုာ်တၢ်ခုၣ်ဒီး မ့ၢ်အီၤလဲၣ်န့ၣ် ဘျီနး အဝဲန့ၣ် ဆၢၣ်သၢအဝဲဒၣ်လၢမၤဝဲဒၣ်လၢထံဒိၣ်ကီၢ်သဲးစီၤနီၢ်ခိၣ်တခီပၤန့ၣ် ဆၢၣ်သၢအဝဲဒၣ်လၢအကွဲး တၢ်ကမုာ်ထီၣ်ဖဲလဲၣ်ဘျီဖဲလဲၣ်ဘျီဒီး အဝဲကဆၢၣ်သၢအီၤလီၤနီၤ တၢ်ကဲဘျုးကဲဖှိၣ်အိၣ်ဒီး ဂ့ၤလၢအဂီၢ်လီၤ အဝဲသ့ၣ်တအဲၣ်ဒိးမၤတၢ်ဒုးဘၣ်. ဘၣ်ဆၣ်သနာ်က့ဒီး စးထီၣ်ဝဲဒၣ်ဖဲမ့ၢ်အီၤလၢကထၢအါထီၣ်ဝဲဒၣ်သုးလီၤဒီး အဝဲနာ်က့န့ၣ် စးထီၣ်ထၢသုးက့လီၤ လၢအဝဲဒၣ် ယူဒိၣ်ရှၢတခီပၤန့ၣ်မ့ၢ်နီၤ စးထီၣ်ထၢသုးဒီး စးထီၣ်ကၠီၣ်မဲာ်ကၠီၣ်နါတကဲးက့ မ့တမ့ၢ်အဝဲလၢ ပှၤမၤ NCA ဧါ မ့ၢ်ပှၤမၤတၢ်ဃူတၢ်ဖိးဧါဒီး အဝဲမ့ၢ်အီၤလဲၣ်န့ၣ် အဝဲသ့ၣ်ဆၢၣ်သၢဝဲဒၣ်အိၣ်အ့ၣ်စ့လီၤ တအိၣ်ဃူနီတဖုဘၣ် အဝဲသ့ၣ်န့ၣ် တအိၣ်ဃူပှၤနီတဖုဘၣ် တလဲၤမၤစၢၤပှၤနီတဖုဘၣ် တခးတၢ်ဘၣ် အိၣ်ကဲကဲလီၤ ပတဲလဲၤစဲမံၤဒီး အိၣ်ခိးဝဲဒၣ်လၢတၢ်မုာ်တၢ်ခုၣ်အီၤန့ၣ် ကဟဲတုၤအိၣ်အီၤကဲကဲန့ၣ် တဟဲတဟဲတုၤလၢပှၤဒိးဒ်သိးပှၤလၢ ဂဲၤဆၢထၢၣ်ဒုးဒ်သိး True Brotherhood ဒ်သိးအဝဲဒၣ်ပှၤကညီမ့ၢ်ဂ့ၤ ဒီးတဘျုးဒိၣ်န့ၣ်မ့ၢ်ဧါ ကလုာ်ဒူၣ်တမ့ၢ်လၢအအိၣ်လၢမ့ၢ်အီၤလၢဖီလာ်ခဲခဲနီၤ နီတဖုမ့ၢ်ဧါ ဂဲၤဆၢထၢၣ်ထီဒါကိးဂၤဒဲးလီၤ မီၤစိရိၤ ဒီးတၢ်လၢအလီၤသးကညီၤကတၢၢ်ဒီး ပတဲတ့ၢ်မးလၢ Rohingya တဒူၣ်န့ၣ်နီၤ တၢ်တပာ်ပနီၣ်လၢကလုာ်ဒူၣ်လၢအဝဲကီၢ်ပယီၤပူၤက့ဘၣ် အထံတအိၣ်ကီၢ်ဒံးဘၣ် အိၣ်ကီၢ်လၢပှၤကီၢ်ပူၤက့ တၢ်တဘၣ်ဃူတဘၣ်ဃးဒီး မ့ၢ်အီၤလဲၤထၢသုးလဲၤထၢဃုာ်ဒီးအီၤ အဝဲသ့ၣ်ကဘၣ်လဲၤဒုးတၢ်က့ တၢ်ဒူၣ်လၢတၢ်နာ်က့လီၤနီၤ ကဲထီၣ်ပှၤကညီဒီး အိၣ်အမျိုးမျိုးနီၤ ကဲထီၣ်ဒီးလၢ Rohingya တဖုန့ၣ် နာ်န့ၢ်က့ၤပှၤကညီဒံးလီၤ တဲဃုာ်မးတသ့လၢၤဘၣ် အဝဲန့ၣ်တၢ်မၤသးနီၤ အဃိန့ၣ် ပကကွၢ်ဒီးကီၢ်ပယီၤဆူမဲာ်ညါနီၤ ကမၤသးကဲလဲၣ် ကဲလဲၣ် မ့ၢ်စကဲ မ့ၢ်မနုၤအမတၤဒုးတၢ်ဒုးဒုး ဒုးတဖုဒုးနီၤ ဒုးလဲၤလူၤ ဒီးအဝဲ လၢဒ်သိးပတဲယိၤဒိၣ်ဒီး အိၣ်ခိးဝဲဒၣ်မုၢ်တၢ်ခုၣ် အိၣ်ခိးအိၣ်ခိးဒီး တၢ်တဟဲတုၤဘၣ်ခဲခဲဒီး မ့ၢ်အီၤလဲၤစးထီၣ်ထၢကဒီးဝဲဒၣ်သုးဒီး အဝဲန့ၣ်က့ဟူးထီၣ်လံ ဘၣ်စးထီၣ်ထၢသုးက့ ကနၣ်အဆံးနံၤတဂ့ၤဘၣ် ဘၣ်အဆံးနံၤတၢ်တဂ့ၤဘၣ်အါဘၣ်နီၤ အဝဲန့ၣ်တစဲးတဘှဲးလၢပတဲဘၣ်လိာ်သးလၢကီၢ်ပယီၤတၢ်အိၣ်သး ဘၣ်ဃးလၢ တၢ်ကျဲၤဝဲဒၣ်တရူးကျဲၤဝဲဒၣ်တၢ် တဲသကိးလၢစီၤနီၢ်ခိၣ် တၢ်ဒုးကဝံၤဒီးစံးဘှီယကလဲၤအဂီၢ်န့ၣ် တကဲထီၣ်လၢၤဘၣ်နီၤ ခဲခဲဒုးတဲဝဲဒၣ်ပၠးလံ ပှၤ True Brotherhood တဲပၠးလံ ကိးကၣ်တဲပၠးလံနီၤ တမၤဘၣ်နီၤ အဃိန့ၣ် မ့ၢ်ဘၣ်ဃးလၢတၢ်ထၢဝဲဒၣ်တၢ်ဃူတၢ်သဲး 70-30 100 အခါန့ၣ် အၢၣ်လီၤဝဲသ့ မ့ၢ်ဘၣ်ဟ့ၣ်ဝဲဒၣ်ပယီၤ မ့ၢ်အီၤလၢ 30 န့ၣ် ဟ့ၣ်ဝဲကဲဘၣ်လၢမ့ၢ်အီၤလၢမၢကထုးသ့နီၤ အဝဲသ့ၣ်တူၢ်လၢၤလၢၤဘၣ် အဝဲသ့ၣ်တကွၢ်တၢ်ကံမဲာ်ဒီးမး တဲဝဲဒၣ်ခဲခဲန့ၣ် ပဂဲၤဆၢထၢၣ်န့ၣ်လၢ ပနီၢ်ကစၢ် defense ပနီၢ်ကစၢ် ပၢလီၤကစၢ်သး ကွၢ်လီၤကစၢ်သး သဘျ့ထီၣ်အဂီၢ်လီၤမးနီၤ တမ့ၢ်လၢပဟဲဒုးတၢ်လၢပကကွၢ်ကျိၣ်မဲာ်ကံမဲာ်ဘၣ် မ့ၢ်ဘၣ်ဃးတၢ်ညါန့ၣ်တမၤလၢၤဘၣ် ကဒုးလီၤဒီးကဆဲးဒုးဒ်ဒီး ကဒုးတုၤလၢအဖျိးလီၤ မ့ၢ်ဖျိးဖျိးတသ့ၣ်ညါဘၣ်နီၤ အဃိနီၤ မ့ၢ်က့ၤကွၢ်လၢဝ့ၢ်ပူၤဒီးမၤသးလၢအဝဲသ့ၣ်ဆူမးနီၤ မီၤစိရိၤတခီပၤတဆူၣ်နာ်က့ အဝဲသ့ၣ်ဒုးဒုးတၢ်ဒုးပၠီကၢ် တၢ်ဒုးစဲးပြဲး တၢ်ဒုးလၢတၢ်ကဆူးတၢ်ကဲးလၢမၤဝဲဘၣ်ဒီးမၤဝဲကသ့လီၤနီၤ ပအိၣ်ခိးကနၣ်ဒ်သိးနီၤ ဆိကမိၣ်သးလၢတယံာ်ဘၣ်ဒုးဒီး ကီၢ်ပယီၤဒုးတၢ်ကမုာ်ထီၣ်ခုၣ်ထီၣ်လီၤနီၤ တၢ်မ့ၢ်မုာ်ထီၣ်ခုၣ်ထီၣ်ဒီး တဂၤကစၢ်ဟီၣ်ခိၣ်ဝီၤဟီၣ်ကီၢ်သူလ့ၤဒီး ကီၢ်သူလ့ၤကအိၣ်ဒၣ်ဝဲသဘျ့မ့ၢ်ဧါ လၢမနုၤမတၤကအိၣ်ဒၣ်ဝဲ တဂၤကစၢ် တဂၤကစၢ်ဝီတဂၤကစၢ်ဝီလၢလဲၤဒၣ်ဝဲကဲန့ၣ်မ့ၢ်နီၤ အန့ၣ်န့ၣ်ဒီး ကကဲဝဲဒၣ် federal democracy ဆိကမိၣ်သးလၢကမ့ၢ်တၢ်လၢအဂ့ၤလီၤ ဒီးလီၤဂာ်လၢကဘူးထီၣ်လံနီၤ ကဲလဲၣ်ကဲလဲၣ်ဒီး ဘူးထီၣ်အန့ၢ်လံဧါဒုးဒီး ပမ့ၢ်နၢ်ဟူဒီး ပကသးခုဒီး ပကတဲဘၣ်န့ၣ်လီၤပသးမ့ၢ်နီၤ တဲနီၢ်သးတစဲးတမှဲၤဘၣ်ဃးဒီးကီၢ်ပယီၤတၢ်အိၣ်သးတစဲးဖိန့ၣ်လီၤနီၤ တၢ်ဘျုးလီၤ.